ကဲ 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 ဒီပုၢ်ဒီဝဲၢ်သ့ၣ် က update ဂုာ်တံၤသကိးသ့ၣ်တဖၣ်လၢတၢ်ကစီၣ်တစဲးဖိနၤ, တဂၤဃီလၢအဝဲ ကျီဝဲဒၣ်တၢ်ဒီဖိမိၢ်ခံဂၤဝံၤဘျီစံၣ်ဖျိးန့ၣ်ဒီး တၢ်တခါန့ၣ်နီၤ ယလဲၤထံၣ်ဝဲဒၣ်လၢပှၤသူ Facebook တဂၤအမံၤလၢ မံၤ စီၤမနု ပြဖၣ် အဝဲဖီၣ်လီၤဝဲဒၣ်ကအိၣ်ဝဲဒၣ်ဖဲ 2 နၣ်ရံၣ်ဘျဲၣ်ဘျဲၣ်နီၤ. ခါခါအံၤဃီလၢယိၤကီၢ်န့ၣ်ဒီး မုၢ်နၤခီ 8 နၣ်ရံၣ် 21 မံးနံး အတၢ်ခါန့ၣ်ဒီး ယဆိကမိၣ်ဒၣ် ကဖီၣ်လီၤဝဲဒၣ်ဖဲ တၢ်ခံးလီၤယီၢ်ယၤထီၣ် အဝဲကွဲးလီၤဝဲဒၣ်ကကါအံၤ တဲဝဲဒၣ်တနံၤညါအံၤ ဖဲမုၢ်ဃ့လီၤ ဖဲမုၢ်ဟါလီၤ 5 နၣ်ရံၣ်န့ၣ် ဘၣ်တၢ်ဖီၣ်ချုးဝဲဒၣ် ဆၣ်ပံလံတဂၤန့ၣ်လံ တဲဝဲဒၣ်ကကါန့ၣ် အတၢ်ကမၣ်န့ၣ်ဒီး ဒ်သိးဒီးပသ့ၣ်ညါအသိးလီၤ အဝဲကျီဝဲဒၣ် ပှၤဒီဖိမိၢ်ခံဂၤန့ၣ် ဝံၤဘျီန့ၣ်ဒီး အဝဲစံၣ်ဖျိးဝဲ ဝံၤဘျီန့ၣ်ဒီး တဲဝဲဒၣ်ကါအံၤ ဘၣ်တၢ်ဖီၣ်ချုးလၢတၢ်လီၢ်န့ၣ် ကိးဝဲဒၣ်အမံၤလၢ ထၣ်မၢ ဘၣ်မဲၣ်အီၣ်ဖးရူ မူၤထံၣ် 3 တဲဝဲဒၣ် ပှၤဖီၣ်ချုးဖဲသူမှဲကျိနံၤချံသန့ လၢသဝီကိးဝဲဒၣ်မဲၣ်အီၣ်ဖးရူ ဖဲဖဲန့ၣ်န့ၣ် ဝံၤဘျီန့ၣ် တဲဝဲဒၣ် โดยเจ้าตัวเตรียมหนีออกนอกประเทศ အတၢ်တိာ်ပာ်ဃီန့ၣ်ဒီး တဲဝဲဒၣ်လၢကခီဃီၤဝဲဒၣ် လၢကညီကီၢ်တကပၤန့ၣ်လီၤ. แต่ถูกพลเมืองดีที่เห็นรูปคล้ายผู้ต้องสงสัย แจ้งทหารพรานในพื้นที่เข้าจับกุม တဲဝဲဒၣ်လၢပှၤထံၣ်ဝဲဒၣ်ပှၤဝဲအံၤ လီၤဂာ်ဒီးတၢ်ဂီၤ လၢပှၤရှဲသကိးလီၤဝဲဒၣ်ပြးပြးပြးဝံၤဘျီန့ၣ်ဒီး ပှၤလဲၤတဲဘၣ်ဝဲဒၣ်ယိၤသုးဖါသူ ဒီးယိၤသုးဖါသူလဲၤနုာ်လီၤဖီၣ်ဝဲဒၣ်အီၤဖဲ သူမှဲကျိနံၤတလဲၤလဲၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ် โดยได้รับความร่วมมือจากทหารกะเหรี่ยง ขอขอบคุณ တဲဝဲဒၣ်လၢတၢ်ဖီၣ်တဘျီညါအံၤန့ၣ်ဒီး ဘၣ်တၢ်မၤသကိးဃုာ်တၢ်ဒီးကညီသုးစ့ၢ်ကီးတဲဝဲဒၣ်. အဃိန့ၣ် တဲဝဲဒၣ်ပစံးဘျုးဘၣ် ပှၤကိးကပၤဒဲးဒိၣ်မးန့ၣ်လီၤ. အဝဲကွဲးဝဲဒၣ် တုၤဖဲန့ၣ်လီၤ. ဝံၤဘျီန့ၣ်ဒီး အဝဲ tag စ့ၢ်ကီးဝဲဒၣ် ပှၤမံၤပှၤသၣ်လၢပၣ်ဃုာ်ပၣ်ဂီၢ်လၢတၢ်တဘျီညါအံၤလၢတၢ်ဖီၣ်တၢ်စၢန့ၣ် ကိးဝဲဒၣ် กองร้อยทหารพรานที่ 3508 အဝဲန့ၣ်ယိၤသုးဖါသူနီၣ်ဂံၢ် 3558 ဝံၤဘျီန့ၣ်ဒီး ปกครองอำเภอท่าสองยาง ပၢပြးလၢမဲၢ်တီၢ်တကပၤ ဝံၤဘျီန့ၣ်ဒီး กำนัน ผู้ใหญ่บ้าน และ ชรบ ในพื้นที่ သဝီသးပှၢ်ဒီးကရူၢ်ခိၣ်ဒီး ชรบ ဘံၣ်ဘၢဒူသဝီဘံၣ်ဘၢသ့ၣ်တဖၣ် လၢလီၢ်ကဝီၤဖဲန့ၣ် ဝံၤဘျီန့ၣ် ตำรวจ สภ.ท่าสองยาง ဒီးမဲၢ်တီၢ် ပၢၤကီၢ်သ့ၣ်တဖၣ် ဝံၤဘျီန့ၣ် ทหารกะเหรี่ยง ကညီသုးသ့ၣ်တဖၣ် ဒီးကတၢၢ်တဲဒၣ် พลเมืองดี ပှၤလၢအကဲထီၣ် တၢ်ကွၢ်ဟုၣ်ကွၢ်စူၣ်စၢၤ တၢ်ဖီၣ်စၢၤ တၢ်တဲပၠးစၢၤ တဘျီညါအံၤသ့ၣ်တဖၣ်ကိးဒံကိးဂၤန့ၣ်လီၤ. မ့မ့ၢ်ကကါန့ၣ်ဒုဒီး လီၤခုၣ်က့ၤဝဲ လီၤကဘၣ်က့ၤဝဲ ပှၤလၢအကျီတၢ်တဂၤန့ၣ် ပှၤဖီၣ်ဝဲဒၣ်ချုး ဖဲမုၢ်ဃ့လီၤ 5 နၣ်ရံၣ် ဖဲတၢ်တနံၤညါအံၤန့ၣ်လီၤ. ယဆိကမိၣ်သးဒု ပှၤကဘၣ်လဲၤကၠီၤအီၤလၢမဲၢ်တီၢ်ပၢၤကီၢ်ရူၢ်ဒၣ်ဃီ မ့မ့ၢ်လၢအတၢ်ကမူးတၢ်ကမၣ်ဃီန့ၣ်ဒီး မ့ၢ်ပှၤကလိာ်ဘၢလိာ်ကွီအီၤကလဲၣ် ပှၤကဟ့ၣ်က့ၤအီၤကလဲၣ်ဒုတဲတဘၣ်ဘၣ်. မ့မ့ၢ်လၢတၢ်ဒီဖိမိၢ်ခံဂၤလၢကျီဝဲဒၣ်ဒီးဃ့ၢ်န့ၣ် တၢ်ကစီၣ်န့ၣ်ဒု တဟိၣ်တဲဝဲဒၣ်လၢလဲၤကူစါယါဘျါအသးလၢမဲၢ်တီၢ်တၢ်ဆါဟံၣ် ဒီးယသံကွၢ်ဒီးအဝဲသရၣ် ကသံၣ်သရၣ်မုၣ်တဂၤလၢသ့ၣ်ညါလီၤသးလၢ Facebook ပူၤ အဝဲတဲယၤလၢတဲဝဲဒၣ်ပှၤလဲၤကူစါယါဘျါအီၤလၢမဲၢ်ဆီးတၢ်ဆါဟံၣ်လံ တဲဝဲဒၣ်. ယဆိကမိၣ်သးအတၢ်န့ၣ်ဒု ဘၣ်ဒီးကဘၣ်ဒိဆါအဃိန့ၣ်ဒီး မဲၢ်တီၢ် ဟံးမူဒါတန့ၢ်ဘၣ် ဘၣ်တၢ်လဲၤဆှၢ အဝဲတၢ်ဒီဖိမိၢ်ခံဂၤအံၤ လၢမဲၢ်ဆီးတၢ်ဆါဟံၣ်လံ တဲဝဲဒၣ်ကန့ၣ်. အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ်လၢ update ဂုာ် ဒီပုၢ်ဒီဝဲၢ်တမူတကိးသ့ၣ်တဖၣ်လၢပှၤဖီၣ်အီၤချုးလံ ပှၤလၢအကျီတၢ်တဂၤအံၤန့ၣ်လီၤ. ဒီးစံးဘျုးဘၣ်ပှၤ Facebook ကစၢ် မၤစၢၤမနုၤပြဖၣ် လၢအဝဲဒၣ် ဖီၣ်လီၤဒုးသ့ၣ်ညါပဝဲဒၣ်သ့ၣ်တဖၣ်အဃိ ယဟဲဒုးသ့ၣ်ညါဘၣ်တံၤဖိသကိးဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲထဲအံၤလီၤ. တၢ်ဘျုး.